ဘၣ်, ယၤဒုးကညီသ့ၣ်ကဲကဲဘီတိၤလီၤ. နအိၣ်လၢဘီကွၢ်န့ၢ်ပှၤန့ၢ်ဒ်လဲၣ်. ယၤ, ပှၤန့ၢ်ဒုးကလၢာ်မ့ၢ်ယိၤတၢ်အိၣ်မူသ့ၣ်ဒုးဘၣ်ဒီးသ့ၣ်ညါတလၢာ်သ့ၣ် ဖိကလၢာ်ယဲ. ခဲကဲအီၤမး နမၤတၢ်မနုၤလီၤကဲ. ယၤဒုးယကဲလၢ်ကၢ်လၢ်, လၢ်ကၢ်န့ၣ်အခီပညီလီၤ. လၢ်ကၢ်လၢ်ကၢ်ธรรมดาလီၤ. လၢ်ကၢ်န့ၣ်အခီပညီလီၤ. လၢ်ကၢ်ဒီးတူၢ်ငါယၤ, တူၢ်ငါ, လၢနခါတၢ်ဖိလၢတၢ်ပၢဆှၢခါန့ၣ် တၢ်နကွၢ်တၢ်တဘၣ်ကျိၤဘၣ်ကျဲလီၤ, နဘၣ်ပိာ်ထံလၢနကစၢ်လီၤ. ယနၢ်ဟူဒ်တဲမၤစၢၤ တၢ်ပၢဆှၢတကွၢ်ယံၤဒီး မၤဒုးလၢခဲဒုး ခဲဒုးတဲတဂ့ၤ, ဝဲန့ၣ်ဒုး ဟဲဖီၣ်သးတဂ့ၤ, ဟဲဖီၣ်သးဒုး ပမိၢ်ဖးလီၤပဝဲ, ပသးသမူတဖျၢၣ် ပတထံၣ်ဒုးခီလီၤသးအိၣ်နီတဂၤဘၣ်. ဘၣ်မ့ၢ်တၢ်ပၢဆှၢဒုး ဘၣ်မ့ၢ်ယဲန့ၣ်, အမ့ၢ်ဒၣ်ဝဲ ဝဲသ့ၣ်ခါတတီၤလီၤ တဲတတီၤလီၤ. အဝဲပှၤနမံၤယါလဲၣ်. ယၤန့ၣ် အိၣ်လၢတဝီဒီး ပှၤကိးယၤ ယဝဲဖုပှၤကိးယၤမီၤပူၤ, အိၣ်လၢယိၤန့ၣ် ပှၤကိးယၤသ့ၣ်ယၤလီၤ. မ့ၢ်လံ, လၢဒ့ဖိမး လၢဒ့ဖိမး နအိၣ်ဖဲ ဘၣ်ကီးန့ၢ်ပှၤန့ၢ်လီၤ. ဘၣ်ကီးန့ၢ်လၢ 6 နံၣ်န့ၣ်, 6 နံၣ်န့ၣ်လၢ နကွၢ်တၢ်မၤမနုၤလီၤဖဲ, ဟဲက့ၤအိၣ်တကၠီန့ၣ် စးကီၢ်ဘီလၢ်, မၤယံၤမၤယံၤ, ဟဲက့ၤမၤတကါကဲန့ၣ် အတံၤကါဒီး, ခဲဒ်အီၤ သူၣ်ဘီၣ်သးစၢ်လၢလၢလီၤကဲ. တၢ်ကျိၤတဖၣ် ယကွၢ်န့ၣ် ဒ်သိးယတၢ်ဆိကမိၣ်န့ၣ် တဘီယဲၢ်, တဘီယဲၢ်လၢ တဆီသ့ၣ်မး, တဘီယဲၢ် တဆီသ့ၣ်ဟဲအိၣ်န့ၣ် ဒ်သိးယတဲကၠီအဲၣ်န့ၣ်လီၤ, နအိၣ်အလီၢ်မးန့ၣ်, ယတၢ်ထံၣ်ဆိန့ၣ်မး, ပလဲၤဝဲပူၤဘၣ်, အမၤလၢအကစၢ်ကလိဘၣ်ဒီး 15 ဂၤဘၣ်လဲၣ်. နမံၤယါလီၤ. ယဲဒၣ် ပှၤအါဂၤသ့ၣ်ညါယၤလီၤလၢပပဲဒီက့ၤ, ရၣ်ဖိလါမး, ဒီးပှၤအီလၢဘံယၤဒီး နအီလၢတၢ်ဆၢထံယၤ, ဝဲဒၣ်ခဲအံၤ, ယဲဒၣ် ယတၢ်လဲၤလီၤဒီးတၢ်ခါခီအံၤလီၤမး. အဝဲနာ်က့န့ၣ် ကဲဝဲဒၣ် KNDO အဂုာ်ဃံပာ်ဒိၣ်တဘိအံၤလီၤဝဲန့ၣ်, တၢ်တက့ၢ်န့ၣ် ပှၤမၤစၢၤ တၢ်တက့ၢ်တၢ်ပၢၢ်ဆၢအဂီၢ်ကိးဂၤဒဲးလီၤမး. ယၤဒုး ယက့ၤနီတမံၤဘၣ် ယတဲသးလီၤ. အဝဲန့ၣ် အမ့ၢ်လီၢ်ကီတၢ်တဘျ့ဒီး ပဘၣ်မၤဒူဒူလီၤ. ဒီး 73 နံၣ်လံဒီး တၢ်တဘျ့ နကကွၢ်ထံဒဲးလီၤဒီး နမၤတၢ်မၤနၤလဲၣ်, နကဘၣ်တူၢ်လၢနကစၢ်လီၤတမ့ၢ်ဧါ. အဝဲဒၣ် မိၢ်ပၢ်မၤမ့ၢ်တန့ၢ်ဘၣ်ဒီး လၢကစၢ်စိၤဒီး 74 နံၣ်ဒီး တလိၣ်တုၤဘၣ်လီၤ. တၢ်တဘှံးန့ၣ် မ့ၢ်သ့ၣ်န့ၣ် နဘၣ်ကျီလၢ ဘၣ်ကျီလၢအဂံၢ်လီၤ. တၢ်တဘျီန့ၣ် အခွဲးယဲအလီၢ်ခံကတၢၢ်လီၤ. တဲလၢယတဲကၠီနဲဒၣ်န့ၣ်ဒ်ဧါ, ကၠီဧၢ, အလီၢ်ခံကတၢၢ်လီၤ မုၢ်တဘိ ကၠီနဲဒၣ်တဲယဲ အလီၢ်ခံကတၢၢ်လီၤဝဲ. လီၢ်ခံကတၢၢ်လီၤ. အခွဲးယဲသၣ်ကတၢၢ်လီၤ တၢ်တဘှံးန့ၣ်, တၢ်ယတဲအီၤ အခွဲးယဲသၣ်ကတၢၢ်လီၤ. စ့ခါသ့ၣ်ကဲထီၣ်ယဲန့ၣ်ဧါ, ဖိသၣ်ဖိသ့ၣ်ကဲထီၣ်ယဲ. တနံၤညါဖဲဟးလၢဘီကီး ပဒ့ဖိဒီး ပှ့ၤဒီးဝဲ အဝဲမူကထါမး အဝဲ တၢ်န့ၣ် တၢ်အံၤန့ၣ် ဒ်သိးကၠီနဲဒၣ်တဲလီၤ အလီၢ်ခံကတၢၢ်လီၤ. အခွဲးယဲသးဒီး အခွဲးယဲတကူၣ်လဲၣ်. ဘၣ်ဆၣ်လၢပယီၤစ့ပရံယဲန့ၣ် ယတဲတမုာ်ဘၣ်တဲလီၤ ယသ့ၣ်ညါလၢကဲ တဲဒၣ် အိၣ်ကၠိန့ၣ်အိၣ်ကၠိလီၤ, သူပယီၤတၢ်ဘူၣ်ထီၣ်သ့ၣ်န့ၣ်သူလီၤ, သူလၢပယီၤခီၣ်ထံးန့ၣ်ကဲလီၤ. ယမ့ၢ်ဖၢလီၤတၢ်လၢတၢ်မူပူၤန့ၣ်ဧါ. တလိၣ်နီတမံၤဧါ, ပမ့ၢ်တဲတီတီန့ၣ် NCA အံၤနီၤ, တၢ်လၢ NCA တၢ်ဒိၣ်တၢ်သီသီဖီန့ၣ် NCA ပှၤလၢက့ၤလီၤဖိ NCA တၢ်သိၣ်တၢ်သီသၢဖျၢၣ်န့ၣ်, NCA တၢ်သိၣ်တၢ်သီသၢဖျၢၣ်န့ၣ် အခီပညီဒ်လီၤန့ၣ် အဒုးကျၢၤဝဲဧါ, အတကျၢၤဝဲဘၣ်. နမ့ၢ်က့ၤကးတဂၤဂၤနာ်က့ NCA န့ၣ် ခီပညီမးလဲၣ်, အဝဲတဲဒၣ် အပစ်ခတ်ရပ်စဲရေး မ့ၢ်နခိၣ်နူာ်အပစ်ခတ်ရပ်စဲရေးလီၤန့ၣ် ဘၣ်လံ. မ့ၢ်တၢ်ဟါညါဒ်နမံၤဒိၣ်အီၤလံဧါ. မ့ၢ်ဟီတဲတီတီလီၤ. ယမ့ၢ်ဖၢလၢတၢ်မူပူၤဒ်နမံၤဒိၣ်အီၤလံ. ဒီးမံၤဒိၣ်လၢတလိၣ်ဝဲ, ပတလိၣ်တၢ်ပမံၤဒိၣ် ယကွၢ်သးတၢ်လိၤတၢ်တီ. ယက့ၤထံၣ်လၢအစ့ၢ်ကီးဒီးစ့ၢ်သးနါကၠိ မော်လမြိုင် အငြိမ်းစား တဂၤန့ၣ်မး ဟဲထီၣ်ယဟးလၢညါကယကစၢ်ကါဂၤန့ၣ်, အကယၤ တမံၤမံၤန့ၣ် ယတဲ နဒုးတဲ ပင်လုံစာချုပ် ပင်လုံစာချုပ်, ယတဲပင်လုံစာချုပ်န့ၣ် မနုၤဒုးအိၣ်လဲၣ် ယက့ၤစး အန့ၣ်မး အစ့ၢ်ကီး တိုင်းစစ်ဌာနချုပ် စစ်ဦးစီးချုပ်လံနီၤ, ပှၤတသ့ၣ်ညါဘၣ်. အဝဲတဲဘျီဒီး အဝဲက့ၤတဲတဲလီၤလဲၣ် ဒ်သိးနကၢ်ဂ့ၤ နအိၣ်လၢဘီကီးလီၤတဲဒၣ်. နမ့ၢ်အိၣ်ပယီၤဖျီၣ်ဒီး နၤဒုးလၢအ့စ့ထီၣ်ဝဲ, အ့စ့ထီၣ်တဖျီၣ်န့ၣ်ဒုး, တနဲၣ်န့ၣ်မ့ၢ်ဝဲလၢန့ၣ်, တကဒိဘၣ်စဲးပှဲၤလီၤနီၤ, တၢ်ဘျုးဖးဒိၣ်, တၢ်ဘျုးဖးဒိၣ်နီၤ လၢနစုဒီးဝဲဒၣ်တၢ်အီၣ်တၢ်အီ, ခံမံၤတမံၤန့ၣ် ပျ့ၤမနၤ တၢ်လၢန့ၣ်ပျံၤဒီးနီၤ လၢညါခါန့ၣ် ပျ့ၤမနၤ